ဝဲခုဖုယီၢ်ခီနီနၤ, လီၤတဲာ်လံအကွၢ်. ကဲ, ဖုယီၢ်ခီနီနၤဧၢ, တဟါညါအံၤ ဝံယၢ်ဘၣ်ယဲ, ဝံလီၤမး, ကဲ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 နီၤ, တကးလီၤထီၣ်သိဘၣ်, ဖးဒိၣ်ညါ, ဖးဒိၣ်ညါ, အခါကဝံန့ၣ်ထီၣ်သိဒံး, အီၣ်မ့ၢ်, မ့ၢ်တအိၣ်ဒီး ပအီၣ်ခီနီ. တၢ်ဘၣ်ပာ်လၢန့ၣ်ဧါနီၤ, ဘၣ်သုးဂီၤလၢကဲနီၤ, အူဒီးတၢ်တခွးဒီး, ဒီပုၢ်ဝဲၢ်မိၢ်ပၢ်သ့ၣ်ဧၢ, ပှၤဘျၢၣ်ပာ်န့ၢ်ယၤတၢ်တခွးနကွၢ်ယဲ, ဝဲစလိပူၤန့ၣ်ကလဲၤအီၣ်လၢာ်ကလဲၣ်, ဘၣ်နီတမံၤဘၣ် ယကွၢ်တုၤလၢလၢာ်လီၤ, ဖုယီၢ်နံၤ ဖုယီၢ်နံၤဘၣ်န့ၣ်. ညၣ်ကျါသူဧါ, ညၣ်ကိၢ်ဃီဧါ, တဲဘၣ်အီၣ်လၢကၠီနီၤ, ခီနီထံ, ဒီးနတၢ်အံၤဒီး ပစံၣ်ဘီး ပဘျၢၣ်တၢ်တဆံလံတဘၣ်ဂီၢ်ဒံးဒီးတၢ်က အါန့ၣ်, ဝံၤမးနီၤ, တၢ်နါနီၤ, အယဲၢ်, တၢ်ခါ, ပယီၤခီနီဒီပုၢ်ဝဲၢ်မိၢ်ပၢ်, ဘၣ်ဘံတၢ်ထံၣ်ကဲ, ဘၣ်နီတမံၤဘၣ်. CH อะไรนะ မ့ၢ်မုာ်တၢ်ဘၣ်ဝဲလီၤ, နဲနမဲတအိၣ်ဒီး, ဘၣ်, ပယီၤဟဲအီၣ်ဝံၣ်ခီနီလၢယနံၣ်နီၤ, ဘၣ်မၤကဲဒံး, မၤလၢတၢ်, မွဲဝဲ, ဘၣ်မၤ, တီဘံလၢစဲး, တီဘံစဲး, တဘဲ, OK, thank you, မ့ၢ်မဲာ် ကီးတကၠိ, လီၤတဲာ်လံအခွါ, ယီၤမ့ၢ်ဒီး, နတအိၣ်ဒၣ်လံဒီး နအီၣ်ရူၢ်ရူၢ်လၢ်, နပကးဒ်လီၤဒၣ်အံၤ, ကးဒံးဘၣ်, ကးဒံးနဘၣ်အီၣ်န့ၣ် မုၢ်ဘၣ်ယုၤဒီးတဲဒၣ်ယၤလၢ ခီနီလီခီတဖၣ်, ပထီဒါ, အန့ၣ်ပထီဒါလီၤနီၤ ပထီဒါ, ဘၣ်မၤဘျဲးမးယအ့ၣ်န့ၣ်လီၤ, မဲတအိၣ်ဒီး, မုၢ်ကစၢ်မး, ခီနီန့ၣ် ပယီၤကိးဝဲယၤလၢ, မုၢ်ခံ, တလၢၤကိး, ဟနီၣ်, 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 ကီၤလၤကိးယၤလၢ, မီရကံ, တရူးကိးယၤလၢ, ဆၣ်ရကီး, ဆၣ်ရကီး, ကၤဘီဒံယါကိးယၤလၢ, ဟဲ, မၤတဘၣ်လၢၤဘၣ်, ခီနီန့ၣ်, ကီၤလၤဝါကိးယၤလၢ, အဆၢကံ, တြီဝဲလၢပကိးတဘၣ်ဒီး ဝဲနၤန့ၣ်, အရကံ, ဝံၤလီၤ, ဒီးဝံၤ, မၤအါလၢ်လီၤ. ယမါဘျၢပာ်န့ၢ်ယၤတၢ်တခွးဒီး အီၣ်မ့ၢ်လၢာ်ဒီး ဖိသၣ်ခွါထီၣ်ခဲအီၤကဒီး ဟါလီၤ, တကျါကီၢ်လီၤ, အၢ ရၤပရၤနၤန့ၣ်, ပအီၣ်ဒီးဆၣ်န့ၣ်, တဲနၤ, အီၣ်တၢ်အီၣ်လၢ အီၣ်တၢ်အီၣ် နအီၣ်လၢဆၣ်, နကဲထီၣ်, ထွံၣ် ဝံၤလီၤ. ဖဲကြၢး ဖဲကြၢး တဲတဘၣ်ဒီး ထူထူအဲၣ်ဒုးတဲဘၣ် ဒီးထူထူအဲၣ်ခံဂၤ, ဒီးထူထူအဲၣ်ခံဂၤ ပြိပာ်န့ၢ်မးဟါ, မတၤလဲ အိၣ်ဒံးပထီဒါ ဘၣ်လၢဟံၣ်တခါ ဘၣ်လၢ အမလီတခါ, အမလီအိၣ်တခါမ့ၢ် တပျ့ၤ အမလီ လၢတရၣ်တၢ်စဲးဟံၣ်န့ၣ် တဲလၢယညၣ်အိၣ်တနၤဒီးကွၢ်က့ၤ, တရၣ်တၢ်စဲးက့ၤ ယဲယကုၢ်သွၣ်ဒီးဝဲဒၣ်, တချုးနီၣ်ထံၣ်, တအိၣ်ဘၣ်နဆါဟီၣ်ခိၣ်ဒံးဘၣ် ပှၤသူလီၤမၢ်, ဆိကမိၣ်ယကအိၣ်ဟီၣ်ခိၣ်ဒံးဧါဒီး ပှၤသူလီၤမၢ်ဘျီ, မ့ၢ်တဟဲဘၣ်, က့ၤတုၤဘျီ, နဆဲးလီၤဖိဘျီဒီး, ဘၣ်ဟဲထီၣ် တုၤလၢယဆဲးဖိဘျီနဟဲထီၣ်န့ၣ်, ဖဲကမၤနီၤ နပှၤသူပှၤပာ်လီၤမၢ်သ့ဧါ, ပှၤဟုၣ်ဧါ, ပှၤဟုၣ်န့ၣ်, ပယီၤအကုၢ်သွၣ်ပှၤသူလီၤမၢ် ဘၣ်ကိၢ်ဘၣ်ခဲအီၤ ကပကဟးအီၣ်ဟုၣ်ပှၤပှၤသူပှၤဟံၣ်တဝ့ၢ်, န့ၣ်ကန့ၣ်, ဘ့ၣ်ဘ့ၣ်ဧါ, န့ၣ်ဝဲ ပှၤအီၣ်ဟုၣ်ဧါ ပှၤအီၣ်ဟုၣ်လၢနတၢ်လီၢ်, ဟဲဟုၣ်ကဒါလၢပတၢ်လီၢ်သၣ်, ကိညၢ်ဝဲ, ပှၤတမၤယါန့ၣ်ဘၣ်. ဒ့မုၣ်ဒါကၠီၤထီၣ်ဒီး, ဆ့ကၤစ့ဘ့ၣ်ခံဘ့ၣ်စံၣ်တဒၣ်နၤလဲၣ် ကိၣ်လဲၤနုာ်လီၤမၢ်တဘူၣ်ဘၣ်နအိၣ်ဝဲန့ၣ်, ဒ့မုၣ်ဒါ, သရၣ်မုၣ်ဧါ, သရၣ်မုၣ်နီၢ်ဒါ, ညါသရၣ်မနုၤ, သရၣ်ဒိၣ်ဝဲယၤ, ပယီၤဝံၤလံနၤ, ဒီပုၢ်ဝဲၢ်မုၣ်ပၢ်သ့ၣ်ဝံၤလံ.